တၢ်ဆိန့ၣ် စံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်နီၢ်မး လၢဟ့ၣ်ဒံးယၤတၢ်ခွဲးတၢ်ယာ် ဒီးပာ်မူဒံးယၤလၢပှၤမူသ့ၣ်တဖၣ်အကျါ, ဒီးတဟါညါအံၤဆၢထၢၣ်ဘၣ်လၢဒီပုၢ်ဝဲၢ်မိၢ်ပၢ်သရၣ်သမါအမဲာ်ညါ ဒ်သိးဒီးယကဟ့ၣ်ဂံၢ်ဟ့ၣ်ဘါ ဟ့ၣ်ခီဟ့ၣ်နီၤလီၤယွၤအကလုၢ်ကထါအသိးအဃိသတးဒီး စံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်နီၢ်မးန့ၣ်လီၤ. ဒီးဘူးကတၢၢ် မၤတနံၤက ဒီပုၢ်ဝဲၢ်သရၣ်မုၣ်မူၡံယါနီၢ်ကစၢ်ဒၣ်ဝဲတဲယၤလၢ တဟါညါအံၤန့ၣ် သးဟံၣ်ဖိဃီဖိကဘၣ်ဟံးန့ၢ်တၢ်ရဲၣ်တၢ်ကျဲၤအဃိသတးဒီး ယကဟဲဒီးမၤသကိးတၢ်ဒီးအဝဲသ့ၣ်နီၤ. ဖဲန့ၣ်အဆၢကတီၢ်ယအၢၣ်လီၤအီၤ, ဒီးဟါခီမနၤကၢၢ်ဘၣ်, မနၤကၢၢ်န့ၣ် မၤဒ်သိး Omicron နီၤ, Omicron ကဘၣ်ယၤမ့ၢ် ယကိးယူၤဆါ, ယကိးယူၤဆါဒီး ယဆိကမိၣ်အ့ ခဲမုၢ်ဆ့ၣ်ကယကလုၢ်မံတထွးဒီး ယဘၣ်ဃ့ကညးက့ၤသရၣ်မုၣ်လီၤ. ဘၣ်ဆၣ်သနာ်က့ ကစၢ်ယွၤအဘျုးအဖှိၣ်အဃိသတးဒီး တနံၤညါအံၤယကိးယူၤမံဆါ ဘၣ်ဆၣ်သနာ်က့န့ၣ် ယကတိၤတၢ်သီၣ်ဒံး အဃိသတးဒီးမ့ၢ်တၢ်ဆိၣ်ဂ့ၤဖးဒိၣ် ဒီးယဟဲဆၢထၢၣ်ဘၣ်လၢဒီပုၢ်ဝဲၢ်မိၢ်ပၢ်သရၣ်သမါအမဲာ်ညါသ့ၣ်တဖၣ်အဃိသတးဒီး စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီး ပမ့ၢ်ကွၢ်က့ၤ ပဒီပုၢ်ဝဲၢ်သရၣ်ဖးဖျါထီၣ်ဝဲဒၣ် လံာ်စီဆှံသ့ၣ်တဖၣ်ဒီးပသ့ၣ်ညါန့ၣ်လီၤ. ယကက့ၤဖးဖျါထီၣ်ကဒီးဝဲဒၣ်န့ၣ်လီၤ. ထါစံးထီၣ်ပတြၢၤ 34 အဆၢဖိ 8 လ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပှၤလၢအသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. ပမ့ၢ်ကွၢ်က့ၤလၢမုၢ်မဆါတနံၤညါအံၤနီၤ, ပဟီၣ်ခိၣ်တဘ့ၣ်အံၤန့ၣ် ဘၣ်ဖှီၣ်ဘၣ်ယာ် ဘၣ်ကီဘၣ်ခဲ ဘၣ်ဆူးဘၣ်ဆါ, ဘၣ်ကွၢ်ဆၢၣ်မဲာ်ဒီးတၢ်နးတၢ်ဖှီၣ်အကလုာ်ကလုာ်အမျိုးမျိုး အဃိသတးဒီးတဘျီတခီၣ်လၢပဝဲဒၣ်ပှၤဟီၣ်ခိၣ်ဖိလၢပတၢ်ကွၢ်ဆၢၣ်မဲာ်အဖီခိၣ်န့ၣ် ဘၣ်သ့ၣ်သ့ၣ် ပကထုးထီၣ်တၢ်သံကွၢ်လၢကစၢ်ယွၤအအိၣ်လၢ ကစၢ်ယွၤမ့မ့ၢ် ပှၤလၢအဂ့ၤန့ၣ် ဘၣ်မနုၤအဃိသတးပကဘၣ်တူၢ်ဘၣ်ခီၣ်ဘၣ်တၢ်ဒ်အံၤသ့ၣ်တဖၣ်န့ၣ်လဲၣ်. တဘၣ်ဆိကမိၣ်လီၤပသးလၢပနီၢ်သးတၢ်ဂံၢ်စၢ်ဘါစၢ်အဃိသတးဒီး ပထုးထီၣ်တၢ်သံကွၢ်ဝဲအံၤတဂ့ၤ. မ့မ့ၢ်တခီန့ၣ် တၢ်သံကွၢ်လၢပထုးထီၣ်ဒ်အံၤန့ၣ် မ့ၢ်ဝဲဒၣ်ပဝဲဒၣ်ပှၤဟီၣ်ခိၣ်ဖိအန့ဆၢၣ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် ပဝဲဒၣ်သ့ၣ်တဖၣ်န့ၣ် ကစၢ်ယွၤဟ့ၣ်ပှၤ တၢ်သ့ၣ်ညါ ဟ့ၣ်ပှၤ ခိၣ်နူာ်လၢပကဘၣ်သ့ဆိကမိၣ်တၢ် သ့ထိၣ်ဒွးတၢ်အဃိသတးဒီး တၢ်သံကွၢ်လၢပသံကွၢ်အံၤန့ၣ် တမ့ၢ်လၢ ပနီၢ်သးအတၢ်ဂံၢ်စၢ်ဘါစၢ်အဃိဘၣ်. အဃိသတးဒီးပဝဲဒၣ်သ့ၣ်တဖၣ် ပကမၤလိသကိး ဒီးယကဟ့ၣ်တၢ်အဒိသၢမံၤဘၣ်နီၤ. တၢတမံၤန့ၣ် ပှၤအိၣ်ဝဲဒၣ်တဂၤနီၤ, လၢအဝဲအတၢ်အိၣ်မူပူၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဟီၣ်တၢ်ယၢၤ တၢ်ကီတၢ်ခဲ တၢ်နးတၢ်ဖှီၣ် အကလုာ်ကလုာ်အမျိုးမျိုး အဒိပစံးတၢ်အသိး ကဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ လၢပှၤကူစါယါဘျါအီၤတသ့တန့ၢ် ဘၣ်တူၢ်ဘၣ်ခီၣ်ဘၣ်ဝဲနးနးကလဲာ်, ဒ်န့ၣ်သ့ၣ်တဖၣ်ကအိၣ်ဝဲ, ဒ်န့ၣ်သ့ၣ်တဖၣ်ဘၣ်သ့ၣ်သ့ၣ်, ဒီးတကးဒံးဘၣ်တနီၤနီၤစ့ၢ်ကီး ခဲအံၤ စိၤဆၢကတီၢ် တၢ်ဖံးတၢ်မၤ တၢ်လုၢ်အီၣ်နီၢ်ခိသးသမူ တၢ်ဖံးတၢ်မၤအကျိၤအကွာ်န့ၣ် တဘၣ်လီၢ်ဘၣ်စး, ဘၣ်ဟးလဲၤမၤတၢ်လၢပှၤဂၤအခီၣ်ထံးဒီး တၢ်ဖံးတၢ်မၤသ့ၣ်တဖၣ်လီၤမၢ်ကွံာ်ဝဲကအိၣ်, ဒီးအကသူၣ်ကၢ်သးလီၤခီဖျိကဘၣ်လုၢ်အီၣ်နီၢ်ခိသးသမူခါဆူမဲာ်ညါ တၢ်ကီတၢ်ခဲကဘၣ်ဝဲဘၣ်သ့ၣ်သ့ၣ်ကအိၣ်, ဒ်န့ၣ်အသိးနီၤ တုၤဒၣ်လဲာ် လၢဟံၣ်ပူၤဃီပူၤတၢ်တဘၣ်လီၢ်ဘၣ်စး တၢ်သံတၢ်ပှၢ်အိၣ်အဃိသတးဒီး ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ပှၤဘၣ်မိၢ်ဘၣ်မးသ့ၣ်တဖၣ် ကအိၣ်ဝဲဒၣ် ဒ်န့ၣ်သ့ၣ်တဖၣ်, ပှၤဒ်န့ၣ်သ့ၣ်တဖၣ်န့ၣ် ဘၣ်သ့ၣ်သ့ၣ်ကထုးထီၣ်ဝဲဒၣ်တၢ်သံကွၢ်လၢ ကစၢ်ယွၤန့ၣ်မ့ၢ်ဂ့ၤဒီးဘၣ်မနုၤအဃိသတး ဒုးတူၢ်ယၤတၢ်ဒ်အံၤသ့ၣ်တဖၣ်လဲၣ်. ဒီးပဘၣ်သ့ၣ်ညါလၢ တၢ်အိၣ်မူလၢတၢ်ကွၢ်ဆၢၣ်မဲာ်ဒ်အံၤသ့ၣ်တဖၣ်န့ၣ် တမ့ၢ်လၢကစၢ်ယွၤန့ၣ်တဂ့ၤအဃိသတးဒီးပဘၣ်ကွၢ်ဆၢၣ်မဲာ်ဘၣ်နီၤ. အဃိသတးဒီးလၢပတၢ်အိၣ်မူပူၤန့ၣ် ပကမ့ၢ်ပှၤသ့ၣ်တဖၣ်လၢအဒိၣ်တုာ်ခိၣ်ပှဲၤလီၤ ဒီးသမံသမိးလီၤက့ၤပသး လၢပတၢ်အိၣ်မူပူၤ ယွၤမ့ၢ်တၢ်ဂ့ၤလီၤန့ၣ် ပကသမံသမိးလီၤက့ၤသကိးပသးတက့ၢ်နီၤ. ပမ့ၢ်ကွၢ်တၢ်အဒိနီၤ, မိၢ်ပၢ်လၢအအဲၣ်အဖိအလံၤန့ၣ် ပာ်ဝဲဖိလံၤသ့ၣ်တဖၣ် ပယီၤတဲဝဲဒၣ် ခြေမွေးမီးမလောင် လက်မွေးမီးမလောင်, ကပာ်ဝဲအဖိလံၤသ့ၣ်တဖၣ်လၢ စုဆူၣ်မ့ၣ်အူတအီၣ် ခီၣ်ဆူၣ်မ့ၣ်အူတအီၣ်, ဒုးပာ်ဝဲဒ်သိးကအီၣ်မံၤအီၣ်မံၤဧါ, ပာ်ဝဲမုာ်မုာ်ခုၣ်ခုၣ် ဒ်န့ၣ်န့ၣ် မ့ၢ်အဲၣ်ဖိန့ၣ် ကြၢးပာ်ဝဲဒ်န့ၣ်ဧါ, မ့ၢ်ပာ်ဝဲဒ်န့ၣ်အီၤ မ့ၢ်အတၢ်ဘၣ်ကစီဒီဧါ, မ့ၢ်ပာ်ဝဲအဖိဒ်န့ၣ်အီၤ ကပာ်ဖျါထီၣ်လၢအဝဲအဲၣ်အဖိလီၤတံၢ်ကစီဒီဧါ. ပမ့ၢ်ကွၢ်က့ၤ မုၢ်မဆါတနံၤညါအံၤလၢဟီၣ်ခိၣ်ဒီတဘ့ၣ် ပှၤလၢအမံၤဟူသၣ်ဖျါသ့ၣ်တဖၣ်အတၢ်အိၣ်မူန့ၣ် တမ့ၢ်ပှၤသ့ၣ်တဖၣ်လၢအိၣ်ဖျဲၣ်ထီၣ်လၢပှၤတူၢ်ဒိၣ်ကီၢ်ဒိၣ်, အိၣ်ဖျဲၣ်ထီၣ်လၢတၢ်မုာ်တၢ်လၤတၢ်လၢတၢ်ပှဲၤဒီးအဝဲသ့ၣ်တဖၣ်န့ၣ် အမံၤဟူသၣ်ဖျါလၢဟီၣ်ခိၣ်ဘၣ်. မ့မ့ၢ်တခီပမ့ၢ်ကွၢ်က့ၤအဝဲသ့ၣ်အတၢ်အိၣ်မူန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဂၤမံၤဂၤမျိုး ဝံၤအလီၢ်ခံန့ၣ် အဝဲသ့ၣ် မ့ၢ်ပှၤသ့ၣ်တဖၣ်လၢ မုၢ်တနံၤန့ၣ် ဒိးန့ၢ်ဘၣ်ဝဲ တၢ်မံၤဟူသၣ်ဖျါန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤနီၤ ကမ္ဘာကျော်ဂီတပညာရှင်မ့ၢ်နီၤ musician Beethoven န့ၣ် အဝဲန့ၣ်မ့ၢ်ပှၤတဂၤလၢအနၢ်တအၢလီၤ. ပကဆိကမိၣ်သကိးနီၤ ပှၤကညီတဂၤလၢနနၢ်တအၢနကဘၣ်ကဲ musician အဂီၢ်န့ၣ် တမ့ၢ်တၢ်အညီဘၣ်. အဝဲလၢ အတၢ်အိၣ်မူကဘၣ်လဲၤခီဖျိဝဲနးနးကလဲာ် ဒ်သိးဒီးကကဲထီၣ် ပှၤတဂၤလၢ အမံၤဟူသၣ်ဖျါလၢ ဟီၣ်ခိၣ်ဒီတဘ့ၣ်လၢအမ့ၢ်ဝဲဒၣ် musician အသိးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်က့ၤ Thomas Edison အဝဲန့ၣ်မ့ၢ်ပှၤတဂၤလၢအမၤတၢ်လၢလ့မ့ၣ်အူသန့ၤ ဘၣ်တသီန့ၣ် ခီဖျိလၢတၢ်တဆိကမိၣ်အပူၤန့ၣ် လ့မ့ၣ်အူအတွဲတတွဲန့ၣ် မ့ၣ်အူအီၣ်ဝဲအဃိသတးဒီး အဝဲန့ၣ် ဘၣ်တၢ်ထုးထီၣ်လၢတၢ်မၤန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဒီးအဝဲလီၢ်ခံန့ၣ် အဝဲကဲထီၣ်ဘၣ်ဝဲဒၣ် ကမ္ဘာကျော်သိပ္ပံပညာရှင် န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ပှၤဂုၤအဂၤလၢကအိၣ်ဒံးအါမးလီၤ. အဃိသတးဒီးလၢပတၢ်အိၣ်မူတၢ်လဲၤခီဖျိအပူၤန့ၣ် ပမ့ၢ်အိၣ်ဘၣ်ဘီၣ်ဘီၣ်ညီညီ ပမ့ၢ်အိၣ်ဘၣ်ဖှံဖှံညီညီ တၢ်ကီတၢ်ခဲ တၢ်ကွၢ်ဆၢၣ်မဲာ် တၢ်နးတၢ်ဖှီၣ် မ့ၢ်တအိၣ်မးဒီး ပကစံးလၢယွၤန့ၣ်ဂ့ၤဝဲဧါ. အလီၢ်လၢပကဘၣ်သမံသမိးလီၤက့ၤပသး ဒီးလၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အပူၤဒၣ်လဲာ်န့ၣ် ကစၢ်ယွၤန့ၣ် အလီၢ်ခံန့ၣ် အဝဲပာ်ဖျါထီၣ်ဝဲဒၣ်အတၢ်အဲၣ်သ့ၣ်တဖၣ် ဒီးဒုးတုၤက့ၤပတၢ်အိၣ်မူလၢတၢ်ဒိၣ်ထီၣ်ထီထီၣ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီးတၢ်နးတၢ်ဖှီၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ဒ်သိးဒီးပကတုၤလၢတၢ်မုာ်တၢ်ခုၣ်တၢ်လၢတၢ်ပှဲၤအဂီၢ်န့ၣ် မ့ၢ်ဝဲဒၣ် ဃီသွါဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်ဒိလၢခံခါတခါန့ၣ် ပှၤတဂၤန့ၣ် မီဝဲဒၣ်သိလ့ၣ် လၢတၢ်တပာ်သူၣ်ပာ်သးအပူၤန့ၣ် အဝဲလဲၤတဲဘၣ်ဝဲဒၣ်ပှၤကညီတဂၤဒီး ပှၤဝဲန့ၣ်န့ၣ်သံဘၣ်အသး, သံဘၣ်အသးအဃိသတးဒီး အဝဲန့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲခီဖျိ တဲဘၣ်ပှၤကညီအဃိသတး ပှၤကညီသံ ဘၣ်ကွၢ်ဆၢၣ်မဲာ်ဒီးတၢ်မူၤတၢ်ရၤ လိၤလိၤတလိၤလိၤန့ၣ် ကဘၣ်နုာ်လီၤလၢဃိာ်ပူၤလီၤ. ပမ့ၢ်အိၣ်လၢပှၤဝဲန့ၣ်လီၤန့ၣ် မ့ၢ်ပကထုးထီၣ်တၢ်သံကွၢ်လၢ ကစၢ်ယွၤဧၢ, နမ့မ့ၢ်ကစၢ်ယွၤလၢအဂ့ၤန့ၣ် နမ့ၢ်ဂ့ၤလၢပဖီခိၣ်န့ၣ် နသ့ၣ်ညါယဲၢ်သးနဲ ပဘၣ်ကွၢ်ဆၢၣ်မဲာ်တၢ်ဒ်အံၤန့ၣ် ဘၣ်မနုၤဃိသးနတတြီလဲၣ်. ဘၣ်သ့ၣ်သ့ၣ်ပကထုးထီၣ်တၢ်သံကွၢ်ဒ်န့ၣ်လီၤ. ပဘၣ်သ့ၣ်ညါလၢကစၢ်ယွၤ အတၢ်ဂ့ၤသ့ၣ်တဖၣ်န့ၣ် လၢအကျါဒိၣ်ကတၢၢ်တမံၤန့ၣ် အဝဲဟ့ၣ်ပှၤ တၢ်သဘျ့န့ၣ်လီၤ. လွတ်လပ်ခွင့် freedom အဝဲဟ့ၣ်ဝဲဒၣ်ပှၤတၢ်သဘျ့န့ၣ် မ့ၢ်ယွၤအတၢ်မၤဂ့ၤဖးဒိၣ်လၢပဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် အဝဲတပာ်ပှၤဒ်သိး စက်ရုပ် ဘၣ်, robot, တပာ်ပှၤဒ်သိး တၢ်ဂီၤဖိတဒုလၢ ပှၤမ့ၢ်ဟံးထီၣ်ရမူဒီး နဲၣ်လီၤအခလိဒီး ယူၤထီၣ်စု ပာ်လီၤတၢ်ဖိတၢ်လံၤ လဲၤဟံးတၢ်ဖိတၢ်လံၤဘၣ်. မ့မ့ၢ်တခီန့ၣ် အဝဲဟ့ၣ်ပှၤတၢ်သဘျ့လၢလၢပှဲၤပှဲၤလၢ ပကဘၣ် ပဲာ်ဖးနီၤဖးတၢ်ဂ့ၤဒီးတၢ်အၢအဆၢသ့ တကးဒံးဘၣ် ပကဆၢတဲာ်တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ယွၤအတၢ်မၤဂ့ၤဖးဒိၣ်လၢပဖီခိၣ်န့ၣ် ပကဘၣ်သ့ၣ်ညါန့ၣ်လီၤ. အဃိသတးဒီးလၢကစၢ်ယွၤဟ့ၣ်ပှၤ တၢ်သဘျ့လၢတၢ်ဆၢတဲာ် တၢ်သ့ တၢ်ပဲာ်ဖး တၢ်ဂ့ၤဒီးတၢ်အၢသ့ဝဲအံၤန့ၣ် အိၣ်ဒၣ်ပနီၢ်ကစၢ်ပကဘၣ်ဆၢတဲာ်လီၤ. တၢ်မၤတခါလၢပကမၤလၢမ့ၢ်ကဲထီၣ်တၢ်ကီတၢ်ခဲလၢပဂီၢ် တၢ်ဘၣ်ဒိဘၣ်ထံးလၢပဂီၢ်န့ၣ် အလီၢ်လၢပသုတမၤတဂ့ၤ. ပမ့ၢ်မၤဒီးကကဲထီၣ်ဒၣ်ပမူဒါလီၤ. အဃိသတးဒီး ခီဖျိလၢပမ့ၢ်ကွၢ်က့ၤ ကစၢ်ယွၤဟ့ၣ်ပှၤတၢ်သဘျ့လၢလၢပှဲၤပှဲၤလၢ ပတၢ်အိၣ်မူပူၤအဃိသတးဒီး ပှၤကညီသ့ၣ်တဖၣ် အဝဲသ့ၣ်တဖၣ်အိၣ်ဒီး တၢ်ပယီၤတဲဝဲဒၣ် လောဘ ဒေါသ မောဟ တၢ်ဂုာ်န့ၢ်ဟံးတၢ် တၢ်အဲၣ်တၢ်ကွံတအိၣ်လၢၤဘၣ်. အဃိသတး ခ့ခါဆၢကတီၢ်ခဲအံၤ တၢ်ဒုးတၢ်ယၤသ့ၣ်တဖၣ်ကဲထီၣ်ဝဲဒၣ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီးလၢပတၢ်အိၣ်မူပူၤန့ၣ် ယွၤအတၢ်ဂ့ၤန့ၣ် မ်ပသုတထုးထီၣ်တၢ်သံကွၢ်တဂ့ၤ. မ့မ့ၢ်တခီန့ၣ် ပကက့ၤကွၢ်လီၤက့ၤပသးဒီး ပကက့ၤသမံသမိးလီၤက့ၤသး လၢပတၢ်အိၣ်မူပူၤ မ့ၢ်တၢ်လၢအလိၣ်ဒီးပှၤန့ၣ်အိၣ်တၢ်မနုၤလဲၣ်. မ့ၢ်ပအိၣ်မူဒ်တၢ်ဘၣ်ယွၤအသးကစီဒီဧါန့ၣ် အလီၢ်အိၣ်လၢပကဘၣ်ထုးထီၣ်က့ၤတၢ်သံကွၢ်လၢပနီၢ်ကစၢ်ဒၣ်ဝဲန့ၣ်လီၤ. ဒီးတၢ်အဒိသၢခါတခါ, ပိာ်ခွါသးစၢ်အိၣ်ဝဲဒၣ်တဂၤ, အဝဲန့ၣ် အိၣ်ဒီးအတၢ်အဲၣ်တီလၢပိာ်မုၣ်ဖိလၢအအဲၣ်ဘၣ်ဝဲဒိၣ်နီၢ်မး, အဲၣ်ဘၣ်ဝဲ, ဒီးအဝဲပာ်လီၤအသးလၢကဒိးတ့ဒိးဖျီအသး, ဒီးကအိၣ်ဒ်သိး တၢ်ပိာ်မုၣ်ဝဲန့ၣ်ဒ်သိးသိး, ပိာ်မုၣ်ဖိဝဲန့ၣ်ဒ်သိးသိးဒီးကသူၣ်ထီၣ်ဝဲဒၣ်ဟံၣ်ဖိဃီဖိလၢအမုာ်အခုၣ်တဒူၣ်လီၤ. ဘၣ်ဆၣ်သနာ်က့လၢတၢ်တဆိကမိၣ်အပူၤန့ၣ် အဝဲသ့ၣ်ခံဂၤအံၤန့ၣ် လီၤဖးကွံာ်ဝဲဒၣ်န့ၣ်လီၤ. ဖဲန့ၣ်န့ၣ် မ့ၢ်တဲလၢခ့ခါကျိာ်န့ၣ် အသည်းကွဲဘၣ်နီၤ အသးသ့ၣ်ဖး ယဆိကမိၣ်ဒုးပဝဲဒၣ်ကိးဒံနီၢ်ဂၤဒဲး ပသးကသ့ၣ်ဖးဘူးလီၤ. သးပှၢ်နာ်က့ ပှၤသးပှၢ်နာ်က့ လၢညါအသးစၢ်ဆၢကတီၢ်နာ်က့ အသးကသ့ၣ်ဖးဘူးလီၤ. ပဝဲဒၣ်ပှၤသူၣ်ဘီၣ်သးစၢ်နာ်က့ ပသးသ့ၣ်ဖးဘူးလီၤ. တၢ်လၢတၢ်သးသ့ၣ်ဖးတခါန့ၣ် နတဲအီၤညီဘၣ်ဆၣ်သနာ်က့ နမၤတူၢ်ဘၣ်ခီၣ်ဘၣ် တမ့ၢ်တၢ်လၢအညီဘၣ်. နအီၣ်မ့ၤအီၤ နသးဝဲန့ၣ် မံအိၣ်ထီ နအီၣ်မ့ၤတဘဲလၢၤဘၣ်. နလဲၤတၢ်ဟးလီၤ နဆ့ၣ်နီၤနဆိကမိၣ်တၢ်ဝဲန့ၣ် နဆ့ၣ်နီၤဘၣ်ဖးယံာ်ဘၣ်နီၤ. ပဝဲပလဲၤခီဖျိဘၣ်ဒီးပသ့ၣ်ညါလီၤ. အဃိသတးတၢ်သးသ့ၣ်ဖးတခါန့ၣ် အဝဲကဘၣ်တူၢ်ဘၣ်ဝဲထဲလဲၣ်ဘၣ်နီၤ. အဝဲတူၢ်ဘၣ်ခီၣ်ဘၣ်လီၤ ဘၣ်ဆၣ် အဝဲမ့ၢ်ထုးဒီးတၢ်သံကွၢ်လၢကစၢ်ယွၤဧၢနီၤ, နမ့ၢ်ဂ့ၤလၢယဖီခိၣ်ဘၣ်မူအဃိသတး နကဘၣ်ဒုးတူၢ်ယၤတၢ်ဝဲဒ်န့ၣ် တၢ်ဒ်အံၤသ့ၣ်တဖၣ်လဲၣ်နီၤ. ဘၣ်ဆၣ်မုၢ်တနံၤလၢအဝဲတၢ်တဆိကမိၣ်အပူၤန့ၣ် အဝဲထံၣ်န့ၢ်ဝဲဒၣ်ပိာ်မုၣ်လၢအသီတဂၤလၢ အကြၢးဒီးအဝဲလၢအကဲထီၣ်သးသမူအတံၤသကိးလၢအဂ့ၤကတၢၢ်န့ၣ်လီၤ. ဖဲန့ၣ်အဆၢကတီၢ် အဝဲအိၣ်ဒီးတၢ်စံးဘျုးစံးထီၣ်ပတြၢၤက့ၤကစၢ်ယွၤအဘျုးအဖှိၣ် ကစၢ်ယွၤဧၢ, နဟ့ၣ်ယၤပိာ်မုၣ်ဝဲအံၤဂ့ၤနးန့ၢ်ပိာ်မုၣ်လၢညါတဂၤလီၤန့ၣ် အဝဲအိၣ်က့ၤဒီးတၢ်စံးဘျုးစံးထီၣ်ပတြၢၤက့ၤ ကစၢ်ယွၤအဘျုးအဖှိၣ်န့ၣ်လီၤ. အဃိသတးဒီးပဝဲပှၤကူပှၤကညီအန့ဆၢၣ်န့ၣ် တၢ်မ့ၢ်ကဲထီၣ်တခါခါန့ၣ် ပပာ်ဒ့ၣ်ပာ်ကမၣ်ဆိဒၣ်တၢ် အဃိသတးဒီး အလီၢ်အိၣ်လၢပကဘၣ်ခံကွၢ်စီၤကွၢ်လီၤက့ၤပသး ပတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. ဒီးလံာ်ဝံယၡါယၤအဆၢဒိၣ် 55 အဆၢဖိ 8, 9 န့ၣ်တဲဝဲဒၣ်, အဂ့ၢ်ဒ်အံၤ, ယတၢ်ဆိကမိၣ်တမ့ၢ်သုတၢ်ဆိကမိၣ်ဘၣ်, ဒီးသုကျဲတမ့ၢ်ဘၣ်ယကျဲဘၣ်. ယွၤစံးဝဲဒၣ်, ဒ်မူခိၣ်ထီန့ၢ်ဟီၣ်ခိၣ်အသိး, ယကျဲထီန့ၢ်သုကျဲ, ဒီးယတၢ်ဆိကမိၣ်န့ၣ် ထီန့ၢ်သုတၢ်ဆိကမိၣ်ဒ်န့ၣ်အသိးလီၤ. အဃိသတးဒီးဒီပုၢ်ဝဲၢ်လၢတၢ်အဲၣ်အီၤကိးဒံနီၢ်ဂၤဒဲးသ့ၣ်သုဧၢ, မုၢ်မဆါတနံၤတၢ်လၢပဘၣ်ကွၢ်ဆၢၣ်မဲာ် ဘၣ်သ့ၣ်သ့ၣ်ပသူၣ်ကဟးဂီၤသးကဟးဂီၤ, အခဲအါဒၣ်တက့ၢ် ပသူ social media Facebook န့ၣ် ပှၤကအုအကိးဂၤဒဲးလီၤ. ခီဖျိသိသ့ၣ်တဖၣ်ပှ့ၤထီၣ်, ခီဖျိမ့ၣ်အူတဟဲ, ပှၤဖံးအီၣ်မၤအီၣ်တၢ်လၢမ့ၣ်အူသ့ၣ်တဖၣ်စ့ၢ်ကီး, တၢ်ဖံးအီၣ်မၤအီၣ်အကျိၤကွၢ်သ့ၣ်တဖၣ်တဘၣ်လီၢ်ဘၣ်စးလၢၤဘၣ်. ဒ်န့ၣ်အသိး သိပှ့ၤကလံၤထီၣ်အဃိသတးဒီး ပှၤဟးလၢသိလ့ၣ်မ့ၢ်ဂ့ၤ ဆိုင်ကယ် မ့ၢ်ဂ့ၤ တၢ်တဘၣ်လီၢ်ဘၣ်စး ပှၤမၤအီၣ်လၢမုၢ်ဆ့ၣ်မုၢ်ဂီၤသ့ၣ်တဖၣ်စ့ၢ်ကီး အတၢ်ကီတၢ်ခဲဘၣ်ဝဲနီၤ. ဘၣ်ဆၣ်သနာ်က့ လံာ်စီဆှံတဒ့န့ၣ် ပခံန့ၢ်သကိးတၢ်ဂံၢ်တၢ်ဘါနီၤ. တဘျီတခီၣ်ပတၢ်ဆိကမိၣ်န့ၣ် တမ့ၢ်ကစၢ်ယွၤအတၢ်ဆိကမိၣ်ဘၣ်. ကစၢ်ယွၤအကျဲန့ၣ်ထီန့ၢ်ပကျဲ, နာ်သပှၢ်တၢၢ်လၢကစၢ်ယွၤကကတဲာ်ကတီၤန့ၢ်တၢ်ဆိၣ်ဂ့ၤကျဲအဂ့ၤကတၢၢ်လၢပဂီၢ် ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး လၢပတၢ်ထုးထီၣ်တၢ်သံကွၢ်လၢမုၢ်မဆါတနံၤအံၤ တၢ်သံကွၢ်လၢကစၢ်ယွၤအဖီခိၣ်န့ၣ် မ့ၢ်ဝံၤလီၢ်ခံဒီး ပဝဲဒၣ်သ့ၣ်တဖၣ်န့ၣ် ပကဘၣ်အိၣ်ဒီးတၢ်စူၢ်တၢ်နာ်လၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီးမုၢ်ကပဒီပုၢ်ဝဲၢ်သရၣ်ဖးဖျါထီၣ်ဝဲဒၣ် ဘၣ်ဃးဒီးတၢ်စူၢ်တၢ်နာ်အဂ့ၢ် ဘၣ်သ့ၣ်သ့ၣ် ပှၤတနီၤဒုး ထဲလၢပှၤဖးထီၣ်စီၤအၤဘြၤဟၣ်ဒီး ပသ့ၣ်ညါပာ်စၢၤ ဘီန့ၣ်အခိၣ်ကလီၤဘျါတနီၤ တနီၤနာ်က့ တစဲးဝံၤစါလၢၤဘၣ်ကိးတနီၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပသ့ၣ်ညါပာ်စၢၤလံ မ့ၢ်လီၤ. ဘၣ်ဆၣ်သနာ်က့ ပခံန့ၢ်သကိး သးအတၢ်ဂံၢ်တၢ်ဘါဒီးမ့ၢ်တၢ်ဒုးသ့ၣ်နီၣ်ထီၣ်က့ၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဘၣ်ဃးဒီးတၢ်စူၢ်တၢ်နာ်အဂ့ၢ်န့ၣ် ပကဘၣ်ကွၢ်ထီၣ်က့ၤဒၣ် ပပၢ်စီၤအၤဘြၤဟၣ် အဒိအတဲာ်အဂ့ၤကတၢၢ်လီၤ. ဘၣ်မနုၤအဃိသတးလဲၣ်န့ၣ် အဝဲမုၢ်ကလံာ်စီဆှံဖးဖျါထီၣ်ဝဲဒၣ်ယဲၢ်ဒ့နီၤ. လံာ်ဧ့ၤဘြံၤအဆၢဒိၣ် 11 အဆၢဖိ 8, 9, 11, 12 ဝံၤဒီး 17 ဖဲန့ၣ် ပမ့ၢ်ဖးကွၢ်န့ၣ် ပကထံၣ်ဘၣ် လၢတၢ်နာ်ဘၣ်နီၤ ယုံကြည်ခြင်းအားဖြင့် အဝဲန့ၣ်ပာ်ဝဲဒၣ်လွံၢ်ဘျီ. အဃိသတးဒီးပထံၣ်ဘၣ်လၢ စီၤအၤဘြၤဟၣ်န့ၣ် ဘၣ်တၢ်မၤကွၢ်အီၤလွံၢ်ဘျီန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. တၢတဘီန့ၣ် အဆၢဖိ 8 န့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤမၤကွၢ်ပှၤခီဖျိဆူမဲာ်ညါတၢ်လၢ ပတထံၣ်သ့ၣ်ညါသ့ၣ်တဖၣ်န့ၣ်လီၤ. စီၤအၤဘြၤဟၣ်နီၢ်ကစၢ်ဒၣ်ဝဲ တၢ်လၢခါဆူမဲာ်ညါ တၢ်လၢကကဲအသးကမၤအသးသ့ၣ်တဖၣ် ကဘၣ်အိၣ်မူလဲၤခီဖျိန့ၣ် အဝဲတသ့ၣ်ညါဘၣ်. ဘၣ်ဆၣ်သနာ်က့ထဲကစၢ်ယွၤတဲလီၤအီၤလၢပှၤနီၤ ဟးထီၣ်လၢနကီၢ်အံၤ ဒီးလဲၤလီၤန့ၣ် အဝဲ နာ်ဝဲဒၣ်ကစၢ်ယွၤလၢလၢပှဲၤပှဲၤ ဒီးအဝဲမ့ၢ်တသ့ၣ်ညါတထံၣ်စိဝဲဒၣ်ခါဆူမဲာ်ညါတၢ်လၢအကကဲထီၣ်အသးသ့ၣ်တဖၣ်ဘၣ်ဆၣ်သနာ်က့န့ၣ် အဝဲအိၣ်ဒီးတၢ်နာ်ကျၢၤမုဆူဒီး ဒ်ကစၢ်ယွၤတဲအီၤအသိးန့ၣ် အဝဲမၤဝဲဒၣ်ပကထံၣ်ဘၣ်ဝဲဒၣ်န့ၣ်လီၤ. ဒ်န့ၣ်အသိးလၢခီဖျိအဝဲဆၢတဲာ်ဝဲဒၣ်တၢ်ဒ်အံၤအသိးန့ၣ် အဝဲအိၣ်လၢအထံလီၢ်ကီၢ်ပူၤန့ၣ် အတၢ်တိာ်ပာ်ကအိၣ်လၢအထံလီၢ်ကီၢ်ပူၤအဂီၢ် ကမၤတၢ်ဒ်လဲၣ်ဒ်လဲၣ်သ့ၣ်တဖၣ်ကအိၣ်ဝဲ, ဒ်န့ၣ်အသိးလၢထံလီၢ်ကီၢ်ပူၤ အထူသနူလၢအမၤညီနုၢ်သ့ၣ်တဖၣ်ကအိၣ်ဝဲ, ဒ်န့ၣ်အသိးန့ၣ် ပှၤလၢအဘၣ်ထွဲဒီးအတဝၢသ့ၣ်တဖၣ်နီၤ အပတ်ဝန်းကျင် ပှၤလၢအခိၣ်ဃၢၤသ့ၣ်တဖၣ်န့ၣ် ကအိၣ်ဝဲ, ပှၤတၢ်ခဲလၢာ်န့ၣ် အဝဲဘၣ်ပာ်တ့ၢ်ကွံာ်ဝဲဒီး ဘၣ်စိာ်ထီၣ်ဝဲဒၣ်အခံဒီးဘၣ်လဲၤဝဲဒၣ်တၢ်န့ၣ်လီၤ. စီၤအၤဘြၤဟၣ်နီၢ်ကစၢ်ဒၣ်ဝဲ တၢ်လၢတထံၣ်တသ့ၣ်ညါဝဲလၢတၢ်မဲာ်ညါသ့ၣ်တဖၣ်န့ၣ် အဝဲထဲဒၣ်တမံၤလၢအနာ်ကစၢ်ယွၤဒီး အဝဲ ဒိကနၣ်ဝဲဒၣ်ကစၢ်ယွၤအကလုၢ်ဒီး မၤဝဲန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီးမုၢ်မဆါတနံၤ ပဝဲဒၣ်ပတၢ်ကွၢ်ဆၢၣ်မဲာ်အဖီခိၣ် ခဲမုၢ်ဆ့ၣ်ကတၢ်ကမၤအသးဒီးပှၤဒ်လဲၣ်န့ၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့အလီၢ်အိၣ်လၢပကဘၣ်အိၣ်မူအဂ့ၤကတၢၢ်, ဒီးပကဘၣ်အိၣ်မူဒ်ကစၢ်ယွၤတၢ်ဘၣ်အသး, အိၣ်မူအဂ့ၤကတၢၢ်လၢပတၢ်အိၣ်မူပူၤ, မ့ၢ်ဝံၤဒီး ပတၢ်စူၢ်တၢ်နာ်န့ၣ် ကဘၣ်အိၣ်ဒီးအဂၢၢ်ကျၢၤန့ၣ် မ့ၢ်တၢ်လၢဒုးသ့ၣ်နီၣ်ထီၣ်ပှၤစ့ၢ်ကီးန့ၣ်လီၤ. ဒ်န့ၣ်အသိး အဆၢဖိ 9 ပူၤစ့ၢ်ကီး ပကထံၣ်ဘၣ်ဝဲဒၣ်နီၤ, ကစၢ်ယွၤမၤကွၢ်ပှၤခီဖျိလၢတၢ်ဆၢကတီၢ်ယံာ်ထၢအဖီခိၣ်န့ၣ်လီၤ. အၤဘြၤဟၣ်နီၢ်ကစၢ်ဒၣ်ဝဲ ဖဲလၢ ကစၢ်ယွၤအၢၣ်လီၤလၢ ကီၢ်လၢအကဟ့ၣ်အီၤန့ၣ် အဝဲနာ်ဝဲဒၣ်လၢလၢပှဲၤပှဲၤန့ၣ်လီၤ. အဃိသတးဒီးအဝဲဒီးစီၤအံၤစဲးဒီးစီၤယၤကိာ်သ့ၣ်တဖၣ်န့ၣ် အဝဲသ့ၣ်လဲၤအိၣ်ဝဲဒၣ်လၢပှၤထံပှၤကီၢ်ဒ်ပှၤသမံးအသိးလီၤ. ဒီးလဲၤအိၣ်ဝဲဒၣ်ဖဲန့ၣ်အိၣ်ခီဝဲဒၣ်လီၤ. ဒီးတဲဝဲဒၣ် အိၣ်ခီဝဲဒၣ် ဖိစိၤလံၤစိၤသၢစိၤဘၣ်နီၤ, ဆွေစဉ်မျိုးဆက် သုံးဆက်တိုင်အောင် အဝဲအိၣ်ဝဲဒၣ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. လၢအတၢ်အိၣ်ခိးတၢ်အဖီခိၣ်န့ၣ် ဖိစိၤလံၤစိၤသၢစိၤဘၣ်ဆၣ်သနာ်က့ ဖျါဒ်သိး ကစၢ်ယွၤအတၢ်အၢၣ်လီၤန့ၣ် ဖျါဒ်သိးမၤဒ်သိး တလၢတပှဲၤဘၣ်ဆၣ်သနာ်က့န့ၣ် အဝဲအတၢ်စူၢ်တၢ်နာ်န့ၣ် တဟးဂီၤဝဲဒၣ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီးလၢပဝဲသ့ၣ်တဖၣ်ပတၢ်အိၣ်မူပူၤ ပဃ့ဘါထုကဖၣ်လီၤ. လၢတၢ်မၤသးဒ်အံၤ ပထံပကီၢ်အဖီခိၣ် လၢ 2021 နံၣ် တုၤလၢ 2022 နံၣ် ပဃ့လီၤ. ဘၣ်ဆၣ်တၢ်ဆီတလဲအသးတအိၣ်ဘၣ်. ကဲဒၣ်ဒ်လီၢ်လီၢ်ဒ်လီၢ်လီၢ်လီၤ. တဘျီတခီၣ်ပသူၣ်ဟးဂီၤသးဟးဂီၤ ဃ့က့ၤတမုာ်လၢၤ မ့ၢ်ဃ့နာ်က့မးတဆီတလဲအသး, ပှၤတနီၤကသူၣ်ဟးဂီၤသးဟးဂီၤဒ်န့ၣ်ကအိၣ်ဝဲ, တနီၤနီၤစ့ၢ်ကီး ဃ့ဃ့ဃ့တကဲတကီဃ့တမုာ်လၢၤဘၣ် ဒီးတဃ့ဝဲသ့ၣ်တဖၣ်ဒီးကအိၣ်ဝဲဒၣ်. ပဝဲဒၣ်ပတၢ်ခီၣ်တၢ်ဆၢကတီၢ်န့ၣ် အိၣ်ဒံးဒၣ်တနံၣ်ဖိလီၤ. ပမ့ၢ်ကွၢ်က့ၤ စီၤအၤဘြၤဟၣ်နီၢ်ကစၢ်ဒၣ်ဝဲနီၤ ဖိစိၤလံၤစိၤသၢစိၤဒၣ်လဲာ်န့ၣ် အဝဲအတၢ်စူၢ်တၢ်နာ်န့ၣ် တဟးဂီၤဝဲဒၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီးလၢပတၢ်အိၣ်ခိးတၢ်ဆၢကတီၢ်ယံာ်အဖီခိၣ် လၢပတၢ်မုၢ်လၢ် လၢပကဒိးန့ၢ်ဘၣ်တၢ်မၤနၢၤ လၢပကဒိးန့ၢ်ဘၣ်ထံကီၢ်လၢအမုာ်အခုၣ်ဝဲအံၤန့ၣ် မ်ပသုတအိၣ်ဒီးတၢ်သးဒ့ဒီတဂ့ၤ, ပကအိၣ်ဒီးတၢ်နာ်ကျၢၤမုဆူစ့ၢ်ကီးန့ၣ်တက့ၢ်. ဒ်န့ၣ်အသိး အဆၢဖိ 11, 12 စ့ၢ်ကီး ပကထံၣ်ဘၣ်ဝဲဒၣ် ကစၢ်ယွၤမၤကွၢ်ပှၤခီဖျိလၢ တၢ်လၢပဆိကမိၣ်လၢကဲထီၣ်တသ့သ့ၣ်တဖၣ်န့ၣ်လီၤ. ပမ့ၢ်ကွၢ်က့ၤနီၢ်စၤရါအနီၢ်ကစၢ်ဒၣ်ဝဲ ကစၢ်ယွၤတဲအီၤလီၤ, နကဒိးန့ၢ်ဘၣ်ဖိဝဲၢ်ကိာ် ဒီးတကးဒံးဘၣ် ပှၤဝဲအံၤန့ၣ်ကမ့ၢ် ဘၣ်တဲလဲၣ် လၢအဝဲအဃိန့ၣ် ပှၤကအါထီၣ်ဂီၢ်ထီၣ်ဒ်မ့ၣ်အူဂီၢ်ဂီၢ်အသိးန့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤလၢအဝဲအဖီခိၣ်လီၤ. ပမ့ၢ်ကွၢ်လၢပှၤကညီအမဲာ်န့ၣ် မဖြစ်နိုင်ဘူးနော်, ကဲထီၣ်တသ့ဘၣ်, အဝဲအသးပှၢ်တ့ၢ်လံ, သွံၣ်ကတၢၢ်ထံကတၢၢ်လံ, ကဲထီၣ်တသ့ဘၣ်. ဘၣ်ဆၣ်သနာ်က့လၢပဆိကမိၣ်လၢတၢ်ကဲထီၣ်တသ့အပူၤန့ၣ် ပကထံၣ်ဘၣ်ဝဲဒၣ်လၢ ကစၢ်ယွၤမၤလၢပှဲၤဝဲဒၣ်အတၢ်အၢၣ်လီၤစ့ၢ်ကီးန့ၣ်လီၤ. အဃိသတးဒီးလၢတၢ်လၢကဲထီၣ်တသ့န့ၣ် ပဆိကမိၣ်လၢတၢ်ကဲထီၣ်တသ့အံၤန့ၣ် ကစၢ်ယွၤန့ၣ် ဒုးကဲထီၣ်ဝဲဒၣ်သ့န့ၣ် ပမ့ၢ်နာ်အီၤန့ၣ် ပမ့ၢ်ခရံာ်ဖိတံၢ်နီၢ်သ့ၣ်တဖၣ်လၢအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤစ့ၢ်ကီးန့ၣ်လီၤ. အဃိသတးဒီးဘၣ်သ့ၣ်သ့ၣ် ပကဆိကမိၣ် လၢပတၢ်ကွၢ်ဆၢၣ်မဲာ်ဒ်အဖီခိၣ် မ့ၢ်ဘၣ်သ့ၣ်သ့ၣ်ပထံပကီၢ်ဝဲအံၤန့ၣ် ဘၣ်ကန့ၢ်စီဒီ ကအိၣ်ဒၣ်ဒ်အံၤလီၤ. ပှၤဝဲန့ၣ်မ့ၢ်သံမးဒီးပထံကီၢ်ကန့ၢ်လီၤ, မ့ၢ်တသံဒီးပကအိၣ်ဒၣ်ဒ်အံၤလီၤ. ဘၣ်သ့ၣ်သ့ၣ်ပဆိကမိၣ်လၢ မဖြစ်နိုင်ဘူး, ကဲထီၣ်တန့ၢ်ဘၣ်. ဒီပုၢ်ဝဲၢ်သးဘိသ့ၣ်သုဧၢ, ပကကွၢ်သကိး စီၤအၤဘြၤဟၣ် လီၤဆီဒၣ်တၢ်နီၢ်စၤရါ အတၢ်အိၣ်မူလၢ အဆၢဒိၣ် 11 အဆၢဖိ 11, 12 ပူၤန့ၣ် တၢ်လၢကဲထီၣ်တသ့သ့ၣ်တဖၣ်န့ၣ် ကစၢ်ယွၤဒုးကဲထီၣ်အီၤမၤလၢပှဲၤအီၤန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဒ်န့ၣ်အသိးန့ၣ် အဆၢဖိ 17 စ့ၢ်ကီး ပကထံၣ်ဘၣ်ဝဲဒၣ် ဘၣ်ဃးဒီး ကစၢ်ယွၤန့ၣ် မၤကွၢ်ပှၤခီဖျိလၢ မ့ၢ်တဲလၢ ကလၤဝါကျိာ်န့ၣ် opposite ဘၣ်နီၤ, ပယီၤကျိာ်န့ၣ် ဆန့်ကျင်ဘက်, မၤကွၢ်ပှၤခီဖျိလၢ ဆန့်ကျင်ဘက် တၢ်လၢ အကဲထီၣ်တသ့သ့ၣ်တဖၣ်န့ၣ်လီၤ. ပမ့ၢ်ကွၢ်က့ၤဝဲဒၣ် ကစၢ်ယွၤန့ၣ်အိၣ်ဒီးတၢ်အၢၣ်လီၤအီလီၤလၢ ဖိဝဲၢ်ကိအံၤစဲအံၤန့ၣ် အဝဲန့ၣ် ကဘၣ်မ့ၢ်ပှၤလၢ အိၣ်ဒီးအချံအသၣ်ဖိစိၤလံၤစိၤဒီးကအါထီၣ်ဒ်မ့ၣ်အူမုၢ်အသိး, ဒီးအဝဲန့ၣ်ဒိၣ်ထီၣ်ဘၣ်ဝဲဒၣ်တဆီတဆီ, ဒီးလၢအတၢ်ဒိၣ်ထီၣ်အပူၤန့ၣ် ပၢ်စီၤအၤဘြၤဟၣ်အဝဲန့ၣ် ကွၢ်ဝဲဒၣ်အဖိ, ဒီးအဝဲထီဘိန့ၣ်ကသ့ၣ်နီၣ်ဝဲဒၣ် ကစၢ်ယွၤအတၢ်အၢၣ်လီၤအံၤန့ၣ် ကစၢ်ယွၤမၤလၢပှဲၤဝဲဒၣ်န့ၣ် အဝဲကသ့ၣ်နီၣ်ထီၣ်ဝဲဒၣ်ထီဘိန့ၣ်လီၤ. ဘၣ်ဆၣ်တနံၤလၢတၢ်တဆိကမိၣ်အပူၤန့ၣ် ကစၢ်ယွၤန့ၣ် တဲဝဲဒၣ်စီၤအၤဘြၤဟၣ်လၢ နကဘၣ်လုၢ်ထီၣ်ဝဲဒၣ် နဖိခွါစီၤအံၤစဲးလၢယၤလီၤ, လၢယအိၣ်လီၤ. ဖဲန့ၣ်အဆၢကတီၢ် ပကဆိကမိၣ်သကိး အဝဲအသူၣ်ကဘၣ်ဒိဘၣ်ထံးထဲလဲၣ်နီၤ, အဝဲကသူၣ်ကနီၣ်ကသးကနီၣ်ထဲလဲၣ်, ကအိၣ်ဒီးတၢ်သူၣ်ကၢ်သးလီၤဒိၣ်ဒိၣ်ကလဲာ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် လၢတၢ်တနၢ်ပၢၢ်အပူၤဒၣ်လဲာ်န့ၣ် အဝဲတတဲအါတဲစှၤတၢ်ဘၣ်. ဘၣ်မနုၤဃိသတးလဲၣ်န့ၣ် ကစၢ်ယွၤကတိၤတၢ်ဒီးအီၤတဲဝဲဒၣ် နဖိနလံၤနစၢၤနသွဲၣ်ကဟဲလီၤစၢၤလၢစီၤအံၤစဲးန့ၣ်လီၤ. အဃိသတးဒီးအဝဲဆိကမိၣ်ဝဲဒၣ်လၢ အသးကံၢ်ပူၤ, တၢ်လၢကစၢ်ယွၤန့ၣ် မၤမူထီၣ်က့ၤ စီၤအံၤစဲးအံၤန့ၣ် စီၤအံၤစဲးလၢတၢ်သံအံၤန့ၣ် သ့ဝဲဒၣ်ဒ်န့ၣ်အသိးအဃိသတးဒီး မၤအသးဒီး မၤအသးဒ်သိးဒီး စီၤအၤဘြၤဟၣ်န့ၣ် ဒိးန့ၢ်က့ၤစီၤအံၤစဲးလၢတၢ်သံအပူၤစ့ၢ်ကီးန့ၣ်လီၤ. အဃိသတးဒီးအဝဲန့ၣ် ဒ်ကစၢ်ယွၤမၢအီၤအသိးန့ၣ် တဂ့ၢ်လိာ်ဝဲဘၣ်, တတဲအါတဲစှၤတၢ်ဘၣ်, မၤဝဲတပယူာ်ဃီဒ်ကစၢ်ယွၤတဲအီၤအသိးန့ၣ်လီၤ. အဃိသတးဒီးပမ့ၢ်ကွၢ်က့ၤအဝဲအတၢ်အိၣ်မူန့ၣ် အကတၢၢ်န့ၣ် ခီဖျိလၢအဝဲအတၢ်နာ်အံၤန့ၣ် အဝဲဒိးန့ၢ်ဘၣ်က့ၤတၢ်မၤနၢၤဒိၣ်ဒိၣ်ကလဲာ်စ့ၢ်ကီးန့ၣ်လီၤ. ပဝဲဒၣ်သ့ၣ်တဖၣ်န့ၣ် လၢပတၢ်အိၣ်မူပူၤစ့ၢ်ကီး ခါဆူမဲာ်ညါမုၢ်နံၤမုၢ်သီလၢပကဘၣ်အိၣ်မူလဲၤခီဖျိ တၢ်လၢကမၤသးဒီးပှၤသ့ၣ်တဖၣ်န့ၣ် ပတထံၣ်သ့ၣ်ညါဘၣ်ဆၣ်သနာ်က့န့ၣ် မ်ပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤဒီး လဲၤတၢ်ဆူမဲာ်ညါဒူဒူန့ၣ်တက့ၢ်. ဒ်န့ၣ်အသိး ပကဘၣ်သ့ၣ်နီၣ်ထီၣ်က့ၤ တၢ်လၢခါဆူမဲာ်ညါလၢပကဘၣ်လဲၤအံၤန့ၣ် သ့ၣ်နီၣ်ထီၣ်က့ၤထီဘိကစၢ်ယွၤအိၣ်ဒီးပှၤန့ၣ်တက့ၢ်. တဘျီတခီၣ်လၢပတၢ်အိၣ်မူပူၤ ပတၢ်အဲၣ်ဒိး ပတၢ်မိၣ်န့ၢ်သးလီမ့ၢ်တလၢတပှဲၤ မ့ၢ်ယံာ်မ့ၢ်ထၢဘၣ်ဆၣ်သနာ်က့န့ၣ် မ်ပသုတပျဲလီၤပတၢ်စူၢ်တၢ်နာ်တဂ့ၤ. လၢပတၢ်အိၣ်မူပူၤ တၢ်လၢကဲထီၣ်တသ့ဘၣ်လၢပဆိကမိၣ်သ့ၣ်တဖၣ်န့ၣ် ခီဖျိလၢကစၢ်ယွၤအဃိန့ၣ် တၢ်ကဲထီၣ်လိၣ်ထီၣ်သ့ဝဲဒၣ်န့ၣ် မ်ပကသ့ၣ်နီၣ်ထီၣ်သကိးတက့ၢ်. အကတၢၢ်န့ၣ် လၢကစၢ်ယွၤ မ့ၢ် opposite ဒီးကစၢ်ယွၤအတၢ်အဲၣ်ဒိးဘၣ်ဆၣ်သနာ်က့န့ၣ် မ်ပဝဲဒၣ်သ့ၣ်တဖၣ်န့ၣ် ပကအိၣ်ဒီးတၢ်နာ်ကျၢၤမုဆူ ဒီးနာ်ယွၤလၢလၢပှဲၤပှဲၤ မုၢ်တနံၤန့ၣ် ဒ်ပမုၢ်လၢ်တိာ်ပာ်အသိး ပကဒိးန့ၢ်ဘၣ်တၢ်မၤနၢၤလီၤန့ၣ် မ့ၢ်တၢ်ဟ့ၣ်ဂံၢ်ဘါလၢ မုၢ်ဟါဒီးဆၢကတီၢ်နၣ်ရံၣ်ခဲအံၤတဆံးတက့ၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပဝဲ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.